ပှၤလၢညါ နတၢ်မၤဒုးမ့ၢ်ကသံယၤ, ပုၢ်ဒီးအိၣ်ဆူၣ်ဘၣ်. အိၣ်အိၣ်ခွါ ဟဲလၢ လီၤနံၤယၤ တလဲၤတၢ်မၤ, အခွါဧၢ, လဲၤတၢ်မၤန့ၣ် တဲတဂ့ၤ လၢယပုၢ်တဂၤမး အိၣ်တဆူၣ်အိၣ်တချ့ဘၣ်လဲၣ်, ဘၣ်ကွၢ်ထွဲဒီးလံ, ကလဲၤပှ့ၤဒီကသံၣ်တအီၣ်ဒီးစ့တအိၣ်ဘၣ်, လဲၤတတုၤလၢသ့ၣ်ခိၣ်နီတထံၣ်လၢၤလၢ, ဆိကမိၣ်ကလဲၤဃ့ဘၣ်စ့တဘးဒီး ပှၤ ပှၤတနၤဖဲမနၤမံမးန့ၢ်ဘၣ် တၢ်ညၣ်ဂၢၢ်ထီၣ်, ပှၤတနၤတၢ်ဘၣ်ဖှီၣ်လီၤ, ဘၣ်ထွါန့ၢ်လိၤဒီနၤ ပှၤတနၤကမံဘၣ်တမျဲးဖိမး မံဘၣ်တန့ၢ်ဘၣ်န့ၣ်နၤ ကွၢ်မၤတဘၣ်ဘၣ်, အဃိန့ၣ်ဒီးလဲၤတဲကျၢၤန့ၢ်ယၤ ယသ့ၣ်ခိၣ်ထံနီၤ, ယကလဲၤတဲကျၢၤနၤ. ဝဲရိ, ဝဲဝဲ, လ့ရိ လ့ရိ ဖိဒိၣ်, ထိမးယၤ, နဟဲတဲက့ၤတၢ်ကအိၣ်မံၤမံၤလီၤန့ၣ်, အိၣ်မး ကဲမး, နပှၤဖိဧါန့ၣ်, တၢ်န့ၣ်အပူၤဆူၣ်ဘၣ်, တၢ်ဃိန့ၣ်အလီၤမၢ်န့ၣ်ဝဲ, ခိးဒီးကျဲၤကျဲၤတၢ်မၤတထံၣ်ပီၢ်နီတထံၣ်ဒီး, နမုၢ်အီၤဒီးကတၢၢ်ဃိ, မ့ၢ်နၢ်ဟူလၢကတၢၢ်တကွၢ်, ဒီးစက့ကမၣ်မၣ် ယဲၢ်ခးမၣ်မၣ်ဒီး, အတၢ်န့ၣ်ပှဲၤန့ၣ် ပုၢ်ကသံၣ်ဂီၢ်မးက့ၤလီၤ, နဟ့ၣ်တဆိအီၤ, သ့သီဘၣ်ဝဲ, သ့ဝဲ သ့ဝဲ သ့ဝဲ, မုၢ်ပှၢ် ဟဲက့ၤလၢထံၣ်ဧါ, ဘၣ်လၢပူၤဘၣ်နကိးဒၣ် အိၣ်ဝဲ, ဘၣ်မ့ၢ်အပူၤဘၣ်ကိးဒၣ်, သ့ပူၤဘၣ်, ဖိဒိၣ်မၤအထံဆါလၢမူဝဲမနၤဂီၢ်, ဖိမုၣ်နီၤဧၢ, လၢမိၢ်ဒီးကိးမုၢ်န့ၣ် ဟံးန့ၢ်မိၢ်ဆံထၢထံၣ်ဧါ, မ့ၢ်မိၢ် မ့ၢ်မိၢ်. ကံ ဖိဒိၣ်ခွါ ကဟုဒုန့ၣ် ဖိဒိၣ်ခွါထံၣ်နီၤ, ဘၣ်ပီလီၤ, လၢပူအီၣ်တဆံအီၤကဲ, န့ၢ်ဝဲကသံၣ်ပှဲၤတဘးခံဘး, ဝဲကသံၣ်န့ၢ်ဝဲကဲ, ဖဲလၢကဖိနတဲမနုၤလၢဘၣ်မုၢ်က, မတၤပူအီၣ်တဆံအီၤလၢတီမိၢ်တဂၤန့ၣ်လီၤ, တီမိၢ်ဝဲ, ဖဲလၢမုၢ်မိၢ်ပၢ်တၢ်နံၤညါယကလဲၤလၢတီမိၢ်ဟံၣ်မ့ၢ်နသ့ဧါ, အဲဝဲ, ဟဲက့ၤလၢမုၢ်ဟါတဂ့ၤနီၤဖိမုၣ်နီၤ, မ့ၢ်, ဟဲက့ၤမုၢ်ဟါနွံဧါ, အိၣ်ဒီး နလဲၤဝဲအပုၢ်, မ့ၢ်လိၣ်မ့ၢ်လဲၤဒီး လဲၤမၤစၢၤနၤဖိနီၤ, မ့ၢ်, မ့ၢ်က့မိၢ်ပၢ်ပကလဲၤလီၤနီၤ, ကဲကိးဖိ, လီၤဆံထံၣ်လီၤ, မုၢ်ပှၢ်တၢ်နံၤညါ ဖိဒိၣ်တဟဲဘၣ် နဘၣ်လဲၤမၤစၢၤမးလီၤ, မုၢ်ပှၢ်တၢ်မၤအိၣ်လၢ မုၢ်နၤတခါလၢဟံၣ်ပူၤတခါလီၤ ပူၤပှၢ်, နတၢ်မၤအိၣ်လၢကျိးလဲၤအီၤပူၤပှၢ်, မုၢ်ပှၢ်, တနံၤညါတၢ်ကၢၣ်ဒီးတလဲၤဘၣ်န့ၢ်ဘၣ်, န့ၢ်ဘၣ်, တန့ၢ်ဘၣ်ယၤလဲၣ်, တၢ်ကၢၣ်ဒီး, ဘၣ်လဲၤတဂၤယၤလဲၤတမုာ်သ့ဘၣ်န့ၣ်, မုၢ်နၤဟီ, နဖိဒိၣ်တပၢ်နမၤသ့ဧါ, မုၢ်ဝါထီၣ်ဟီနဘၣ်လဲၤမၤတၢ်မး, နလဲၤတသ့ဘၣ်လီၤ. ပှၤ, တဲပ့ၢ်, ဘၣ်ဖျီလီၤ ဘၣ်ဖျီ မ့ၢ်ဖျီဒီးပ့ၢ်ဘၣ်, ယၤယကလဲၤလီၤ, လဲၤဟီ, အပူၤပှၢ်နဘၣ်မၤယၤလီၤ, မ့ၢ်တမၤယၤလီၤ, တပ့ၢ်ဘၣ်, ဘၣ်ဝဲကိၢ်ဘၣ်မ့ၢ်မၤယၤ, ဟါဟါဟါ, ယကျၢၤသးဒၣ်ပူၤပှၢ်ဒၣ်အံၤ, ပိာ်ခွါဒီးဘၣ်မၤယၤလီၤ မ့ၢ်တမၤယၤတပ့ၢ်ဘၣ်, န့ၣ်ဒီးမုၢ်ပှၢ်ဆံခိၣ်လီၤမူအဲၣ်. တီမူ, ကွၢ်လၢဒုး ဟဲလၢဒုး, လၢယၤ အိၣ်ခံဂၤလဲၣ် ဘၣ်ကွၢ်ထွဲပုၢ်လဲၣ် ပုၢ်မၤတသ့ၣ်ညါဘၣ်. အဘျီခွါ, နဟဲကိးပၣ်ဃုာ်လၢ ယသ့ၣ်ခိၣ်ဖိမုၣ်အံၤမ့ၢ်နီၤ, နသုဟဲလၢယအိၣ်ဒီး ဒုးအီၣ်နသုတၢ်အိၣ်နီတမံၤ, လၢဖးထံဖိမနၤဖိကိၢ်ဖိနီၤဖိတၢ်တအိၣ်နီတမံၤ. ဘၣ်နီတမံၤဘၣ်ခွါ, ပှၤဖီၣ်ဂ့ၤဝဲ ကဲဒိၣ်ဂ့ၤဒုးယၤဒီး ယတချုးဘၣ်မး, တလိၣ်ဘၣ်မး. အခွါ, ဖဲယတဲနၤ မုၢ်ကမၤလဲၤဟံးဆိစ့လၢသ့ၣ်ခိၣ်ဂၤန့ၣ် မ့ၢ်ဘၣ်ဝဲယၤကွၢ်. ကဲထီၣ်ဝဲန့ၣ်, အဝဲဒီးယလဲၤမုၢ်ကမုၢ်ဂၤဟ့ၣ်နၤသံပှ့ၤတစဲးတမုာ်ဖိ, မ့မ့ၢ်တၢ်ဃ့ကၠိဝဲဒၣ်တပၤန့ၣ်, လၢပှဲၤရဲၣ်လၢမ့ၢ်ဧါ, ပှဲၤရဲၣ်အံၤ, အ့စဲလဲၣ်. တၢ်ကွၢ်လီၤလၢရိၣ်, လၢဟဲမၤမတၤလၢပှၤဟံၣ်ဃာ်သံ ဟံၣ်ဖှီၣ်သံ, မ့ၢ်ဆီကပိာ်ဝဲလၢဖျၢၣ်, အဟံၣ်လၢ တထံၣ်တၢ်နီတစဲးဘၣ် ဟဲအိၣ်ဟံၣ်ဖျၢၣ်, ဃာ်အုၣ်သံ, ဖှီၣ်သံယၤသံ, ဟံၣ်လၢ တလီၢ်လီၢ်ပဆီကပိာ်နီတစဲး နမ့ၢ်ဆီကပိာ်တဒံး, ကဘၣ်လဲၤတဲနၢ်ပၢၢ်တစဲးဖိဝဲ ဖိသၣ်ရဲၣ်. ရိၣ်ဘၣ်မနုၤအဃိ နဟဲဟးလၢပှၤဟံၣ်ဃာ်သံဆီကပိာ်ဖျၢၣ်လဲၣ်. ယဲနၤအံၤသ့ၣ်ဘၣ်ဆဲးနၤမနုၤလီၤ. တၢ်လီၢ်ဝဲတဂီၢ်တကြၢးနဟဲအီၤမး ဟံၣ်ဃာ်သံယၤတထံၣ်တၢ်အီၤမး ဟံၣ်ဃာ်သံလီၤပှီၢ်လၢာ်လံ နဒဲးထံၣ်ထံၣ်ကြၢးဘၣ်. ဟံၣ်ဖှီၣ်ကယၤဂ့ၤန့ၣ် တဘၣ်နီတမံၤဘၣ်မး, ယဟဲနၤအံၤတဘၣ်ဆဲးနၤဘၣ်. တဘၣ်ဆဲးအီၤလဲၣ် ပှၤခံပၤဘၣ်သးလံဒီး ဘၣ်ဆဲးယၤလီၤ. နဘၣ်ဃးလီၤအီၤမနုၤလဲၣ်. အတမ့ၢ်ဘၣ်မး အကဲ ယလဲၤမၤန့ၢ်အမိၢ်ပၢ်တၢ်မး, ယလဲၤကဲန့ၢ်သ့ၣ်ပျဲၢ်မး, ဒ်ယဃီဒုးအိၣ်ယၤလီၤမး, ကွၢ်လၢနၤလီၤမး နမ့ၢ်တဲယၤဒီးလီၤ နဘၣ်တူၢ်. စီၤမုၢ်တံၢ်နီၤ ဆူညါလၢထံၣ်နလဲၤမၤတၢ်မၤလံနီတဘျီလၢၤဘၣ်, မဲာ်သၣ်လၢဖှီၣ်သံယၤသံလီၤ သးစၢ်ဖိခွါန့ၣ်. နတလိၣ်တဲဘၣ်ညီယၤန့ၣ်ဘၣ်မး, အဖှီၣ်ကယၤဂ့ၤန့ၣ် အတလိၣ်ဘၣ်, အကဲယတၢ်တီလီၤမး. ဟဲအံၤန့ၣ်နတၢ်တီ, ပှၤမၤတၢ်တီကပူၤဘၣ်, ကွၢ်သံဒီး, ပှၤသံနၤအံၤဘၣ်လီၤ, ဘၣ်ဆဲးလၢနၤ, ဟီအီ, ဟီအီ, ဆၣ်ဖိဃဲဖိခံဘ့ၣ်အဲၣ်လိာ်သးယဲမုၢ် ဆၣ်ဖိဃဲဖိ, နသ့ၣ်ညါမ့ၢ်တၢ်အိၣ်မူနကွၢ်မး, ဖှီၣ်သံယၤဝဲဖုဒါကၢ်ဟံၣ်ခိၣ်လီၤကၠီ, နကွၢ်သုဘၣ်ကွၢ်သ့ၣ်ညါသုတၢ်အိၣ်မူမး ကြၢးရ့တကြၢးရ့, သုဘံၣ်လီၤမဲာ်သုရ့တကြၢးအီၤ သုဖှီၣ်သံယၤသံခိၣ်လီၤကၠီ ဖုဒါကၢ်ထီဘိန့ၣ် အီၣ်မ့ၤလၢအံသၣ်န့ၣ် ဘၣ်ဘျီအံသၣ်မးတအိၣ်ဘၣ်န့ၣ် သုကြၢးရ့န့ၣ်, ဆၣ်ဖိဃဲဖိခံဘ့ၣ်, နသးကညီၤလၢဆဲးလီၤသး နတဲဒၣ်သ့ကၢ်လၢ်, နတၢ်တဲအိၣ်ကၢ်လၢ်, မတၤမုၢ်နၤတဲဒၣ်ကၢ်လၢ်. ပှၤတမုာ်ယတဲနီတဂၤ, ယကွၢ်လီၤတကြၢးတဘၣ်ဘၣ်အဃိန့ၣ်ယတဲမး. ယဲဒီးန့ၣ် ဒီးတၢ်တီလီၤ, အဖှီၣ်ကယၤဂ့ၤန့ၣ် တလိၣ်ဘၣ်မး, တဘၣ်ဆဲးဃါလၢနၤနီတမံၤ. နၤလၢယၤဒီး နမိၢ်နပၢ်ဘၣ်သးလံ, နမၤယၤလီၤ, နတၢ်တီအိၣ်နၤအံၤန့ၣ်, နဘၣ်ပာ်တ့ၢ်ပာ်တ့ၢ်လီၤ. နမိၢ်နပၢ်လၢယမိၢ်ယပၢ်ဘၣ်သးနၤသ့ၣ်, ယအဲၣ်လီၤနၤထံထံလံဧါ. မ့ၢ်ဝဲလဲၣ်, နမိၢ်နပၢ်ဘၣ်သးလံဒီး, မ့ၢ်နကစၢ်တဘၣ်သးဘၣ် ကဲထီၣ်သးသ့ဧါ. ယတၢ်တီအိၣ်လံဒီး, ယကအၢၣ်လီၤနၤန့ၣ် အလီၢ်တအိၣ်လၢၤဘၣ်မး. အဖှီၣ်ကယၤဂ့ၤန့ၣ်စ့လီၤ, တဘၣ်နီတမံၤဘၣ်. ပကသူၣ်ထီၣ်ပဟံၣ်နၤအံၤသ့ၣ်န့ၣ် ပကဘၣ်ကွၢ်ဒံးမး. ယဆိကမိၣ်လၢနဂီၢ်န့ၣ်လၢပှဲၤလံအဝဲန့ၣ်, ဆိကမိၣ်ခဲနၤလၢသူၣ်ဖှံသးညီတစိၤလၢနသး. နတဘၣ်လိၣ်တဲထီရၣ်လၢၤတဂ့ၤ, နကျဲအိၣ်န့ၣ်နလဲၤအီၤ က့ၤဝဲအီၤ. သ့ဝဲ, ချုးယက့ၤဝဲ ယကတဲလၢ နတၢ်အဲၣ်တီစဲးဖိမး, နတဲနတၢ်အဲၣ်တီမး. မုၢ်နံၤဒီးဆူညါ ယအဲၣ်ဒိးထံၣ်လၢနကလဲၤမၤတၢ်မၤန့ၣ်, မ့ၢ်လဲၤမၤတၢ်မၤ ယမ့ၢ်ထံၣ်ဒီး, လိၣ်တဲလၢယအၢယသီဘၣ်နီၤ, နကၢ်ပူၤနကၢ်ခူၣ်လီၤဝံၤလီၤမ့ၢ်ဧါ. ဘၣ်မ့ၢ်မ့ၢ်အခွါ. ဘၣ်နီတမံၤဘၣ်န့ၣ်, ဝဲပကဲပှၤဖှီၣ်ပှၤယာ်ယဲ, ကွၢ်ဖဲပှၤကတဲဘၣ် ကွၢ်ဖဲပှၤကမၤလၢ ပဘၣ်တူၢ်လီၤမး. ပှၤ လၢတ့ၢ်ပသၢလီၤ, မၤဒီးကလံ ဘိၣ်ဖုလီၤမုၢ်ကန့ၣ်, ပှၤကိးလိာ်ထီၣ်တၢ်. တၢ်ဖဲကီးဟဲဒဲနကူၣ်န့ၣ်မၤလဲၣ်, ယမ့ၢ်နီၣ်ဒိၣ်ထီၣ်မး, ကဘၣ်ဘျး. ဖိသၣ်န့ၣ် တကြၢးလၢကဘၣ်ဟးတဲဒၣ်ယၤဘၣ်မး, ဒီးနအိၣ်တဆူၣ်ဘၣ်ဒီး တလိၣ်ဟးတဲတၢ်ကတိၤယၤဘၣ်, က့ၤအိၣ်ဘှံးလၢနလီၢ်န့ၣ် မံနီၤဒၣ်ယီၤ. ဘၣ်လဲၣ်ဒ်မုၢ်ဖဲမုၢ်က နတဲဖဲမုၢ်ကနၤဒီးယၤဒီးတၢ်အဲၣ်တီန့ၣ် ဖဲပှၤမ့ၢ်က့ၤတဲပၠးလၢပှၤမိၢ်ပှၤပၢ်ဒီး တၢ်ဂ့ၢ်တမ့ၢ်ထီထီၣ်ဒီး နကမၤကံကလဲၣ်. တဘၣ်နီတမံၤဘၣ်ခွါ, တၢ်ဂ့ၢ်ရဲၣ်တဘၣ်နီတမံၤဘၣ်, ယမၤဘၣ်လီၤမးတၢ်ဂ့ၢ်လဲၣ်. တၢ်ပိာ်ခွါတဂၤန့ၣ် အသးက့ၣ်သံလီၤ, အသးမ့ၢ်တလီၤပှၤကညီဘၣ်. မိၢ်ပၢ်ခံခီဘၣ်သးနာ်က့သ့ၣ်န့ၣ် ယၤမးယတဘၣ်သးဘၣ်. ဘၣ်ဆၣ်သနာ်က့သ့ၣ်န့ၣ် ယမိၢ်ယပၢ်ဟ့ၣ်ယၤတၢ်ခွဲးတၢ်ယာ်လီၤမး, အဲၣ်တတဲဘၣ် တအဲၣ်ဘၣ်တတဲဘၣ်မး, နာ်က့သ့ၣ်တၢ်ပိာ်ခွါန့ၣ်ဒ်တအဲၣ်ဘၣ်မး, လၢလဲၤလၢယဒၢးလၢညါတဘျီန့ၣ်ဒ်, ယကွၢ်ဖးဆါမး ခွါ, သုအိၣ်သုတဲတကိးလၢ်, ယက့ၤဆိထံၣ်, နပုၢ်မံလံကဲအံၤ ဖျိးဆိထံၣ်နီၤ. အၢ ဒိၣ်ခွါ, မ့မ့ၢ်ကန့ၣ်ဒီးကန့ၣ်မး, ပလဲၤကွၢ်အိၣ်ခိးဘၣ်ယဲဒီးပက့ၤဝဲယဲ, အိၣ်ခိးဆိ, ယက့ၤအဃိဆိလၢ ကၠိဖိမးဟဲပိာ်ကၠိနၤ. ဖဲလဲၣ်ခွါနတတဲဒၣ်, အၢ ဒီးခွါမ့ၢ်တဲဝဲ, ခွါ ဖဲယတဲ ပှၤဆါမဲာ်သံတဂၤလၢနၤဒီးယၤဒီးတၢ်အဲၣ်တၢ်န့ၣ်မး, တလိၣ်ဆိကမိၣ်လၢယတဲလိာ်ကွဲတဂ့ၤနီၤ. ဒ်မ့ၢ်နတဲဒၣ်ဟး, ယမ့ၢ်တနၢ်ပၢၢ်လဲၣ် နတဲဝဲလၢသီတဝီဒီး, ခွါ ယတဲဒၣ်ဟး အပျီတဘၢဘၢနၢ်တပၢၢ်ဒံးဧါ. ယနၢ်ပၢၢ်လံ ယနၢ်ပၢၢ်လံ, မ့ၢ်နတဲလိာ်ကွဲဒၣ်ဟီ, ယတဲနီၢ်ကီၢ်လဲၣ်ခွါ, ယတလံၣ်အီၣ်နၤဘၣ်. နီၢ်ကီၢ်ဒီးမ့ၢ်မ့ၢ် ပိာ်မုၣ်ဒီးတဘၣ်ကအဲၣ်ဆိ ပိာ်ခွါမး, ဘၣ်ဆၣ်ယပဟ့ၣ်သးတန့ၢ်လၢၤဘၣ်မး, ယမ့ၢ်တဲဘၣ်နၤဘၣ်ဒီး ယအိၣ်တသ့ဘၣ်မး. ယသ့ၣ်ညါ, နာ်က့တခါဒုး, နမိၢ်နပၢ်ဒုး, တဘၣ်သးယၤဘၣ် ယဆိကမိၣ်မး. အတလိၣ်ဘၣ်မးခွါ, ယမိၢ်ဟ့ၣ်ဒံးအတၢ်ခွဲးတၢ်ယာ်လီၤမး, တဘၣ်နီတမံၤဘၣ်. နီၢ်ကီၢ်ဒုးယအဲၣ်နၤ, ယအဲၣ်နၤလီၤ. ဒုးမုၢ်မုၢ်ဂၢၤ နတဲနီၢ်ကီၢ်လၢ်, ယတဲနီၢ်ကီၢ်လီၤ. နီၢ်ကီၢ်လီၤနီၤ, နီၢ်ကီၢ်လီၤ. ဒုးမုၢ်နတဲနဟဲကၠီနီၢ်ကီၢ်လီၤနီၤ, နီၢ်ကီၢ်လီၤ. ပှၤခံဂၤကဲထီၣ်လံဧါ, ဘၣ်က့ၤလီၤ ဘၣ်က့ၤလီၤ.